ခုရလဲၣ်, ပှၤခုယဲဒုး ဘၣ်အဲၣ်အီၤမ့ၢ်ဒိၣ်နီၤ တၢ်ဂၤအံၤ, ခိၣ်လံာ်နၢ်လံၤနာ်က့ မ့ၢ်ခုပှၤဒုးကနၣ်လီၤ. အဃိန့ၣ် တလိၣ်ကွၢ်တၢ်ဒိၣ်တၢ်ဂ့ၤ ဘၣ်ကွၢ်လၢပှၤကညီကျၢၤပှၤကညီခု, တၢ်လၢပှၤကညီန့ၣ် လၢညါန့ၣ် အဝဲအတပိာ်ကျဲဘၣ် မုၢ်တနံၤလၢအကျၢၤလီၤန့ၣ် အကျၢၤကနၣ်လီၤ. ပှၤကညီတနီၤလၢညါကနၣ် မၤမၤလီၤဒုး ဒံခံဒီၣ်ဃီၤက့ၤလၢလီၢ်ခံ. အဃိန့ၣ် တဘျီခီပတဲပဃုထၢတၢ်ကမၣ်, ပှၤခီၣ်ထံးခါန့ၢ်ဘၣ်ဝၤတဂၤဒုး တဲညါလၢတၢ်ဃုထၢကမၣ်, ခဲခဲလီၤတၢ်ဃုထၢကမၣ်လဲၣ်သ့ၣ် တၢ်ဃုထၢခါအံၤဖးဘၣ်ညါ, လိၣ်မၤနီတမံၤဘၣ် ယၤမးယဟးဆှီဖဲဟဲက့ၤတဝီလံ, အဝဲဖီအီၣ်တၢ်ထူဒၢး, အမ့ၢ်ဧါ တၢ်အံၤဘၣ်ကိးနၤလၢကၠီကၠီဝဲ ဘၣ်ကိးနၤလၢဖုဖုအီၤလဲၣ် ကွၢ်လၢခိၣ်သၣ်ဃံဖျၢၣ်ဒီး ဘၣ်ကိးနၤလၢဖုဖုလံဒီး, ကွၢ်န့ၣ်ကွၢ်န့ၣ်, ခုရၣ်, နဖီမနုၤလီၤ, တၢ်ဂၤဒုးအီၣ်ဆီမံနၤ, ဖီအီၣ်ကဒီးဆီဒီးလံ မ့ၢ်အမါဂၤဒုး တၢ်အိၣ်ဆူၣ်အိၣ်ချ့တဂ့ၤအါလၢၤဘၣ်, ပှၤယီၢ်ဝဲခီၣ်ဒံချ့ဘၣ်န့ၣ်ကွၢ်န့ၣ်, ဟ့, ထူမူနီၣ်လၢခိၣ်ဖးလၢ်န့ၣ်, ခံဆ့ၣ်နီၤဖးလၢ်န့ၣ် အန့ၣ်, န့ၣ်